စံးဘျုးကစၢ်ယွၤ လၢတၢ်ဒီဖျၢၣ်ညါန့ၣ်လီၤ. တနံၤညါအံၤ ပအိၣ်မူဘၣ် ဒီးပဒိးန့ၢ်ဘၣ်တၢ်မူအသါသ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်ယွၤအတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် လၢတနံၤဘၣ်တနံၤ လၢပတၢ်အိၣ်မူအဂီၢ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်အကလုၢ်ကထါတတီၤ လၢယဃုထၢထီၣ်အီၤ အိၣ်ဖျါဝဲဒၣ်ဖဲလံာ်ကလၤတံ ဆၢဒိၣ် 6 အဆၢဖိ 9 လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. လံာ်ကလၤတံ ဆၢဒိၣ် 6 အဆၢဖိ 9 လၢပဝဲကိးဂၤဒဲး ပရူးအီၤဘၣ်, ပတိၢ်န့ၢ်အီၤဘၣ်, ဒီးပဝဲတနီၤနီၤအဂီၢ်ဒၣ်လဲာ်န့ၣ် ကမ့ၢ်မီထိၣ်, ဒီးတၢ်အိၣ်ဖှိၣ်တနီၤနီၤအဂီၢ်စ့ၢ်ကီး ကမ့ၢ်တၢ်တိာ်ထူ, ကမ့ၢ်မီထိၣ်လၢဘၣ်တၢ်ပာ်လီၤအီၤစ့ၢ်ကီးန့ၣ်လီၤ. တဲဝဲဒၣ်, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တနံၤအံၤကစၢ်ယွၤ လၢပနာ်အီၤတဂၤအံၤ, လၢအမၤန့ၢ်ပဝဲဒၣ်သ့ၣ်တဖၣ်တၢ်လၢလၢပှဲၤပှဲၤတဂၤအံၤန့ၣ်, မ့မ့ၢ်လၢကစၢ်ယွၤအမူအဒါတခီ အမူအဒါလၢမၤန့ၢ်ပဝဲဒၣ်သ့ၣ်တဖၣ်န့ၣ် လၢဝဲပှဲၤဝဲဒိၣ်မး, ဒီးပတထံၣ် ပတသ့ၣ်ညါ ဒီးပတဖးဘၣ်နီတဘျီလၢကစၢ်ယွၤန့ၣ် လီၤဘှံးလီၤတီၤ လၢပဝဲဒၣ်သ့ၣ်တဖၣ်အဂီၢ်ဘၣ်န့ၣ်, ပတဖးဘၣ်ဘူးနီတဘျီဘၣ်, ဒီးပတသ့ၣ်ညါ စဲဃဲးလၢကစၢ်ယွၤန့ၣ် လီၤဘှံးလီၤတီၤဘၣ်န့ၣ်လီၤ. အဃိသတးဒီးတနံၤညါအံၤ လံာ်ကလၤတံ ဆၢဒိၣ် 6 ဆၢဖိ 9 န့ၣ်သိၣ်လိပဝဲဒၣ်သ့ၣ်တဖၣ် လၢပမၤတၢ်ဂ့ၤန့ၣ် ပဝဲကိးဂၤဒဲး မ်ပသုတလီၤဘှံးလီၤတီၤတဂ့ၤ. ဒီးပဒီပုၢ်ဝဲၢ်တနီၤ လၢအါဒၣ်တက့ၢ် ပာ်ဖျါထီၣ်ဝဲဒၣ်လၢ တနံၤညါအံၤ မ့ၢ်ယဘၣ်မၤတၢ်မနုၤလဲၣ် ယတသ့ၣ်ညါဘၣ်. တနံၤညါအံၤ မ့ၢ်ယဘၣ်လဲၤတၢ်ဖဲလဲၣ် ယတသ့ၣ်ညါဘၣ်. ယဘၣ်မၤတၢ်ဒ်လဲၣ်ဒ်လဲၣ်စ့ၢ်ကီး ယတသ့ၣ်ညါဘၣ်. အါဒၣ်တက့ၢ် ပနၢ်ဟူဘၣ်ဒ်န့ၣ် ဒီနေ့ ဘာလုပ်ရမလဲ မသိဘူး၊ ဘာလုပ်ရမလဲ မသိဘူး. ဒီပုၢ်ဝဲၢ်သ့ၣ်ဧၢ, ဒ်ပမ့ၢ်ပှၤလၢ စူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒ်ပနာ်ကစၢ်လၢအမူဝဲတဂၤအံၤအသိးန့ၣ်ဒီး, ပမ့ၢ်ကစၢ်အဖိသ့ၣ်တဖၣ်, ဒီးပအိၣ်ဒီးတၢ်ဖံးတၢ်မၤ လၢတနံၤဘၣ်တနံၤအဂီၢ်, လၢထီဘိ always ပကဘၣ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. အအံၤန့ၣ်ကစၢ်ယွၤ ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤတၢ်အဆိကတၢၢ်တခါ လၢထီဘိ ပကဘၣ်မၤ လၢပတၢ်အိၣ်မူပူၤ, ထီဘိန့ၣ်တမ့ၢ်ဝဲဒၣ် a moment ဘၣ်, တမ့ၢ်ဝဲဒၣ် 1 month, တမ့ၢ်ဝဲဒၣ် 1 year ဘၣ်. ထီဘိတဘိယူၢ်ဃီ ပကဘၣ်မၤ တၢ်တမံၤန့ၣ် ပကဘၣ်အိၣ်မူလၢခရံာ်အပူၤန့ၣ်လီၤ. တၢ်ဂ့ၢ်ဖိတၢတဘီ, ပကဘၣ်အိၣ်မူလၢခရံာ်အပူၤန့ၣ်လီၤ. လၢခရံာ်အပူၤန့ၣ် တၢ်လၢတၢ်ပှဲၤအိၣ်, ဘၣ်ဆၣ် လၢခရံာ်အချၢန့ၣ် အချၢဒုန့ၣ် တၢ်တလၢတပှဲၤသ့ၣ်တဖၣ်အိၣ်ဝဲဒၣ်. တၢ်မၤနၢၤတအိၣ်ဘၣ်, တၢ်ဆိၣ်ဂ့ၤတအိၣ်ဘၣ်, တၢ်မ့ၢ်တၢ်တီတအိၣ်ဘၣ်, တၢ်မုၢ်လၢ်တအိၣ်ဘၣ်, တၢ်မူတအိၣ်ဘၣ်, တၢ်အုၣ်က့ၤခီၣ်က့ၤတအိၣ်ဘၣ်. တၢ်သ့ၣ်တဖၣ်လၢ ယပာ်ဖျါထီၣ်သ့ၣ်တဖၣ်အံၤန့ၣ် အိၣ်ထဲဒၣ်လၢ ခရံာ်အပူၤန့ၣ်လီၤ. အိၣ်ထဲဒၣ်လၢခရံာ်အပူၤန့ၣ်လီၤ. လံာ် 2 ကရံၣ်သူး အဆၢဒိၣ် 2 အဆၢဖိ 4, လံာ် 2 ကရံၣ်သူး အဆၢဒိၣ် 2 အဆၢဖိ 4 ပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ် အဂ့ၢ်ဒ်အံၤ, ယကွဲးန့ၢ်တ့ၢ်သုလၢယသူၣ်ကိၢ်သးဂီၤ, ဒီးသူၣ်အုးသးအုးနးနးကလဲာ်, အိၣ်ဒီးမဲာ်ထံမဲာ်နိလၢအအါ, ဒ်သိးသုကသးအုးတမ့ၢ်ဘၣ်, မ့ၢ်ဒ်သိးသုကသ့ၣ်ညါလၢယအဲၣ်သုအါဒိၣ်မးအဂ့ၢ်လီၤ. ယအဲၣ်သုအါဒိၣ်မးအဂ့ၢ်လီၤ. တနံၤညါအံၤ စီၤပီလူးသိၣ်လိပဝဲဒၣ်သ့ၣ်တဖၣ် လၢအတၢ်ကွဲး မ့တမ့ၢ်ဒီးအတၢ်သိၣ် အတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်အံၤ တမ့ၢ်လၢပကသူၣ်အုးသးအုးအဂီၢ်ဘၣ်. မ့မ့ၢ်တခီလၢအတၢ်အဲၣ်ပဝဲဒၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ. ကစၢ်ခရံာ် အဝဲဒၣ်အနီၢ်ကစၢ်ဒၣ်ဝဲစ့ၢ်ကီး အတၢ်စူၢ်တၢ်နာ်တၢ်ဖှီၣ်သ့ၣ်တဖၣ်, ကစၢ်ခရံာ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တမ့ၢ်လၢပဝဲဒၣ်သ့ၣ်တဖၣ် ပကသးအုးလၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤဘၣ်. တမ့ၢ်လၢပကသးအုးလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်ဘၣ်. မ့မ့ၢ်တခီန့ၣ် ပကအိၣ်ဒီးတၢ်သးခုလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ပကအိၣ်ဒီးတၢ်သးခုလၢပတၢ်လဲၤခီဖျိသ့ၣ်တဖၣ်အပူၤ, မ့ၢ်လၢပအိၣ်ဝဲဒၣ်လၢခရံာ်အပူၤ, လၢကစၢ်ခရံာ်မ့ၢ်ဝဲဒၣ်ပှၤတဂၤ, ကစၢ်တဂၤ လၢအမၤနၢၤဝဲဒၣ်တၢ်သံဒၣ်လဲာ်အဃိန့ၣ်လီၤ. ပမ့တမ့ၢ်ပှၤသ့ၣ်တဖၣ်လၢမူလၢခရံာ်အပူၤ, ဒီးတၢ်မၤတခါအံၤန့ၣ် ပမ့ၢ်တမၤဒုန့ၣ် တၢ်ဂ့ၢ်ကီသ့ၣ်တဖၣ် ကအိၣ်ထီၣ်ဝဲဒၣ်လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အါမးန့ၣ်လီၤ. ဒ်န့ၣ်အသိးလီၤ. ပှၤလၢအိၣ်မူလၢခရံာ်အပူၤသ့ၣ်တဖၣ်န့ၣ် အဝဲဒၣ်သ့ၣ်တဖၣ်ဒိးန့ၢ်ဘၣ်စဲဃဲးဝဲဒၣ် spiritual blessing လၢပယီၤလံာ်စီဆှံပူၤအတၢ်ကွဲးန့ၣ် ကွဲးဝဲဒၣ်လၢ ဓမ္မမင်္ဂလာ, ဓမ္မမင်္ဂလာ ဒိးန့ၢ်ဘၣ်ဝဲဒၣ်စဲဃဲးန့ၣ်လီၤ. လံာ်အ့းဖ့းစူး အဆၢဒိၣ် 1 အဆၢဖိ 3 ပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ်, လံာ်အ့းဖ့းစူး အဆၢဒိၣ် 1 အဆၢဖိ 3 တဲဝဲဒၣ်, ယွၤ ပကစၢ်ယ့ၣ်ၡူးခရံာ်အပၢ် လၢအဆိၣ်ဂ့ၤပှၤလၢကယဲၢ်သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ်, သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ်. အအံၤန့ၣ် မ့မ့ၢ်လၢပှၤကညီကျိာ်န့ၣ် ပမ့ၢ်နၢ်ပၢၢ်မ့ၢ်ကီန့ၣ် ပမ့ၢ်က့ၤကွၢ်က့ၤလၢပယီၤကျိာ် တဲဝဲဒၣ်လၢ ဓမ္မမင်္ဂလာ spiritual blessing အအံၤန့ၣ်မ့ၢ်ဝဲဒၣ်တၢ်လၢဟဲခီဖျိလၢကစၢ်ယွၤ လၢခရံာ်အပူၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. တဲဒၣ် ကယဲၢ်သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ်လၢခရံာ်အပူၤန့ၣ် မ်အဘၣ်တၢ်ဆိၣ်ဂ့ၤန့ၣ်တက့ၢ်. ဆိုတော့ အဲၣ်ဒိးတဲဝဲဒၣ်လၢ ကယဲၢ်မ့ၢ်တၢ်ဆိၣ်ဂ့ၤလၢဘၣ်ဃးဒီးသးသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဟဲခီဖျိလၢပၢ်ကစၢ်ယွၤ ဒီးခီဖျိလၢကစၢ်ခရံာ် လၢဟ့ၣ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. အအံၤစ့ၢ်ကီးပကဘၣ်သ့ၣ်ညါ ဒီးပကဘၣ်နၢ်ပၢၢ်န့ၣ်လီၤ. ဆိုတော့ ပမ့တမ့ၢ်ပှၤသ့ၣ်တဖၣ်လၢမူဝဲဒၣ်ထီဘိလၢခရံာ်အပူၤဒုန့ၣ် တၢ်ပျံၤတၢ်ဘၣ်ယိၣ်အလီၢ်အိၣ်ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ ပဝဲဒၣ်သ့ၣ်တဖၣ် တၢ်ဂ့ၤ ပမၤတၢ်ဂ့ၤန့ၣ် မ်ပသုတလီၤဘှံးအသိးန့ၣ်ဒီး တၢ်ဂ့ၤအဆိကတၢၢ်တမံၤလၢထီဘိပကဘၣ်မၤန့ၣ်မ့ၢ်ဝဲဒၣ် ပကဘၣ်အိၣ်မူလၢခရံာ်အပူၤ တနံၤညါအံၤတၢ်မၤတအိၣ်ဘၣ်, တနံၤညါအံၤယကဘၣ်မၤတၢ်မနုၤလဲၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, မ်ပသုတမ့ၢ်ပှၤသ့ၣ်တဖၣ်လၢကအုကစွါ ဒီး ပကတဲလဲၣ် ဃုသ့ၣ်ညါလၢၤတဂ့ၤ, ပအိၣ်ဒီးတၢ်မၤသ့ၣ်တဖၣ်လၢပကဘၣ်မၤအီၤအဃိန့ၣ်လီၤ. ခံမံၤတမံၤ တၢ်လၢပကဘၣ်မၤအီၤထီဘိတဘိယူၢ်ဃီဒုန့ၣ်မ့ၢ်ဒၣ် ပကဘၣ်ထုကဖၣ်တဘိယူၢ်ဃီန့ၣ်လီၤ. ပကဘၣ်ထုကဖၣ်တဘိယူၢ်ဃီန့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 ဆၢဖိ 17 သိၣ်လိပဝဲဒၣ်သ့ၣ်တဖၣ် တဲဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. ရှဲရှဲဖိလီၤ. ဘါထုကဖၣ်တၢ်တထံၣ်ဃီတက့ၢ်. ဆိုတော့ ပှၤကအိၣ်ဝဲဒၣ်တနီၤ လၢတဘါထုကဖၣ်တၢ်, ဘၣ်သ့ၣ်သ့ၣ်တဘါထုကဖၣ်တၢ်ဘၣ်. ပှၤကအိၣ်ဝဲဒၣ်တနီၤနီၤ လၢဘၣ်သ့ၣ်သ့ၣ် ထုဒုထုကဖၣ်ကစီဒီ, ဘၣ်ဆၣ်တမ့ၢ်တဘိယူၢ်ဃီဘၣ်. အဃိသတးန့ၣ်ဒီး လံာ် 1 သ့းစၤလနံ 5:17 န့ၣ် သိၣ်လိက့ၤပဝဲဒုးနၢ်ပၢၢ်ပဝဲခဲလၢာ် ဒုးသ့ၣ်နီၣ်ထီၣ်က့ၤပဝဲခဲလၢာ် လၢပကဘၣ်ဘါထုကဖၣ်တၢ်ထီဘိတဘိယူၢ်ဃီန့ၣ်လီၤ. တၢ်မၤတအိၣ်ဘၣ်ဒုန့ၣ်တမ့ၢ်ဘၣ်. မ့မ့ၢ်တခီပဘၣ်က့ၤဆိကမိၣ်လၢမ့ၢ်ပတမၤဘၣ်အဃိဧါ. အအံၤန့ၣ် တနံၤညါအံၤ ကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်လၢလံာ်လူၤကၣ် အဆၢဒိၣ် 21 အဆၢဖိ 36, လံာ်လူၤကၣ်အဆၢဒိၣ် 21 အဆၢဖိ 36 န့ၣ် တဲဝဲဒၣ် မၤသးဒ်န့ၣ်ဒီး ဒ်သိးတၢ်ကပာ်သုလၢသုဂ့ၢ်ပူၤဖျဲးဒီး တၢ်လၢအကမၤအသးတဖၣ်ခဲလၢာ်, ဒီးလၢသုဂ့ၤဆၢထၢၣ်လၢပှၤကညီအဖိခွါအမဲာ်ညါဒီး ဆိးသီဒီးဘါထုကဖၣ်တၢ်ကိးအကတီၢ်ဒဲးတက့ၢ်. ဆိးသီဒီးဘါထုကဖၣ်တၢ်ကိးအကတီၢ်ဒဲးတက့ၢ်. တနံၤညါအံၤ ခီဖျိ လၢတၢ်ထုကဖၣ်အဃိန့ၣ်ဒီး ပဝဲဒၣ်သ့ၣ်တဖၣ်ပဒိးန့ၢ်ဘၣ်သးအစိကမီၤသ့ဝဲဒၣ်န့ၣ်လီၤ. တနံၤညါအံၤ ကစၢ်ယွၤအိၣ်ကတဲာ်ကတီၤသးထီဘိ လၢကမၤလၢပှဲၤန့ၢ်ပတၢ်ထုကဖၣ်သ့ၣ်တဖၣ်န့ၣ်လီၤ. တၢ်လၢပလိၣ်ဘၣ်သ့ၣ်တဖၣ်, တၢ်လၢပအဲၣ်ဒိးမိၣ်န့ၢ်သးလီသ့ၣ်တဖၣ်အံၤန့ၣ် ပဘၣ်ဘိးဘၣ်သ့ၣ်ညါလၢကစၢ်ယွၤ, ဒ်သိးဒီးကစၢ်ယွၤကမၤလၢပှဲၤန့ၢ်ပဝဲဒၣ်သ့ၣ်တဖၣ်လီၤ. တၢ်လၢပလိၣ်ဘၣ်ထဲန့ၣ် တနံၤညါအံၤ တၢ်လၢပကဘၣ်အိၣ်ကတဲာ်ကတီၤပသးန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တမံၤအံၤစ့ၢ်ကီး ပမ့တမ့ၢ်ပှၤသ့ၣ်တဖၣ်လၢ ဘါထုကဖၣ်တၢ်တဘိယူၢ်ဃီ, ပမ့တမ့ၢ်ပှၤသ့ၣ်တဖၣ်လၢ ဃုကျဲဃ့တၢ်လၢကစၢ်ယွၤထီဘိတဘိယူၢ်ဃီန့ၣ်ဒီး ပဒိးန့ၢ်ဘၣ်အီၤတသ့စ့ၢ်ကီးဘၣ်န့ၣ်လီၤ. အဃိသတးဒီး လံာ်လူၤကၣ်အဆၢဒိၣ် 21 အဆၢဖိ 36 န့ၣ် သိၣ်လိပဝဲဒၣ်သ့ၣ်တဖၣ်, ဒ်သိးဒီးပဂ့ၤဆၢထၢၣ်လၢပှၤကညီအဖိခွါအမဲာ်ညါ, ဒီးလၢသုဂ့ၤဆၢထၢၣ်လၢပှၤကညီအဖိခွါအမဲာ်ညါ, ပကဘၣ်ဆၢထၢၣ်လၢခရံာ်အမဲာ်ညါ ဒ်လဲၣ်ဒ်လဲၣ်အဂ့ၢ်န့ၣ်, တနံၤညါအံၤ ကစၢ် ပတၢ်ထုကဖၣ် ကဟဲဟ့ၣ်ကဟ့ၣ်က့ၤပဝဲဒၣ်သ့ၣ်တဖၣ်လၢတၢ်စံးဆၢ လၢပတၢ်ထုကဖၣ်တဘိယူၢ်ဃီအပူၤစ့ၢ်ကီးန့ၣ်လီၤ. အဃိသတးဒီး ထုကဖၣ်တဘိယူၢ်ဃီလၢပတၢ်အိၣ်မူပူၤန့ၣ်တက့ၢ်. ပထုကဖၣ် ပကတဲလၢ ပြတ်တောင်း ပြတ်တောင်း ဒ်န့ၣ်န့ၣ်တသ့ဘၣ်. ပကဘၣ်ထုကဖၣ်တၢ်ထီဘိတဘိယူၢ်ဃီ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး တၢ်ထုကဖၣ်န့ၣ် တမ့ၢ်ထဲလၢပဂီၢ်ဘၣ်. လၢပဝဲဒၣ်ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်, လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်, လၢပှၤဆူးပှၤဆါသ့ၣ်တဖၣ်အဂီၢ်, ဒီးပှၤကိးဂၤဒဲး ပှၤကဒဲကဒဲ ပှၤဒီပုၢ်ဝဲၢ်ခဲလၢာ်သ့ၣ်တဖၣ်အဂီၢ်န့ၣ် အလီၢ်အိၣ်စဲဃဲးလၢပကဘၣ်ဘါထုကဖၣ်န့ၣ်လီၤ. ဘၣ်မနုၤအဃိသတး ယတဲဒ်န့ၣ်လဲၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ လၢလံာ် 1 ကရံၣ်သူး အဆၢဒိၣ် 16 အဆၢဖိ 26 သိၣ်လိပဝဲဒၣ်သ့ၣ်တဖၣ်, လံာ် 1 ကရံၣ်သူး အဆၢဒိၣ် 16 အဆၢဖိ 26 န့ၣ် သိၣ်လိပဝဲဒၣ်သ့ၣ်တဖၣ်, sorry, လံာ် 1 ကရံၣ်သူး အဆၢဒိၣ် 16 အပူၤန့ၣ် သိၣ်လိပဝဲဒၣ်သ့ၣ်တဖၣ်, လၢပဝဲဒၣ်သ့ၣ်တဖၣ်အံၤ ပမ့ၢ်ဒိးတၢ်နးတၢ်ဖှီၣ်ဒီး ပကဒိးသကိး, မ့မ့ၢ်ပမ့ၢ်ဒိးတၢ်လၤကပီၤဒီး ပကဘၣ်ဒိးသကိးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပအိၣ်မူဒၣ်ထဲပတၢ်ဒၣ်ဝဲတသ့ဘၣ်. ပကဘၣ်အိၣ်မူ ဒီးပကဘၣ်ဘါထုကဖၣ် ဒီးဆၢဂ့ၤဆၢဝါ ပှၤလၢဘၣ်ထွဲဒီးပဝဲဒၣ်သ့ၣ်တဖၣ်ကိးဂၤဒဲး, ဃုာ်ဒီးပှၤလၢအဟ့ၣ်လီၤအသး လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ် ပကဘၣ်မၤတၢ်တမံၤ ဒီးပကဘၣ်မၤအီၤထီဘိတဘိယူၢ်ဃီန့ၣ်မ့ၢ်ဒၣ် ပကဘၣ်စံးထီၣ်ပတြၢၤယွၤန့ၣ်လီၤ. တၢ်ဂ့ၢ်တမံၤအံၤန့ၣ် ပတဲအီၤထီဘိတဘိယူၢ်ဃီ, ဒီးသရၣ်သမါသ့ၣ်တဖၣ်, သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီ လၢပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဘၣ်မနုၤအဃိသတး ပကဘၣ်စံးထီၣ်ပတြၢၤကစၢ်ယွၤလဲၣ်န့ၣ် တၢ်ဂ့ၢ်ဖိအိၣ်ဒၣ်ထဲတဘီလီၤ. မ့ၢ်လၢကစၢ်ယွၤမၤဂ့ၤပဝဲဒၣ်သ့ၣ်တဖၣ်အဃိန့ၣ်လီၤ. အဃိသတးန့ၣ်ဒီး လံာ် 1 ကရံၣ်သူး အဆၢဒိၣ် 15, လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58 န့ၣ် သိၣ်လိပဝဲဒၣ်သ့ၣ်တဖၣ်, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီန့ၣ်တက့ၢ်. စီၤပီလူးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတနံၤညါအံၤ ပတၢ်အိၣ်မူ လၢပမၤတၢ်သးခုကစီၣ်န့ၣ် တမ့ၢ်တၢ်ကလီကလီဘၣ်. တမ့ၢ်လၢပကတဲလဲၣ် ပဂီၢ်စ့ၢ်ကီးဘၣ်. လၢယွၤအဘီအမုၢ်အဂီၢ်, လၢကစၢ်ယွၤအဂီၢ်န့ၣ် ဘၣ်မၤတၢ်. အဃိသတးန့ၣ်ဒီးတနံၤညါအံၤ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်, လၢတၢ်စံးဘျုးက့ၤကစၢ်ယွၤအဂီၢ်န့ၣ် ပမၤတၢ် မ့ၢ်တသ့ခဲလၢာ်ခဲဆ့လၢလၢပှဲၤပှဲၤဘၣ်ဆၣ်သနာ်က့ဒီး တၢ်လၢပမၤသ့န့ၣ်အိၣ်ဝဲဒၣ်တခါ, ပမ့ၢ်တဲလၢပယီၤကျိာ်န့ၣ် ပကက့ၤကျေးဇူးဆပ်းက့ၤကစၢ်ယွၤအဂီၢ်န့ၣ် တၢ်အိၣ်ဝဲဒၣ်တခါလၢအမ့ၢ်ဝဲဒၣ် ပကဘၣ်ဟ့ၣ်ဆၢက့ၤကစၢ်ယွၤခီဖျိပတၢ်အိၣ်မူန့ၣ်လီၤ. ပကဘၣ်ဟ့ၣ်ဆၢက့ၤကစၢ်ယွၤခီဖျိပတၢ်အိၣ်မူန့ၣ်လီၤ. Serve, တၢ်လၢ serve န့ၣ်မ့ၢ်ဒၣ် ပစံးထီၣ်လၢတခီပၤန့ၣ် မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ်လီၤ. ပမ့ၢ်ဟ့ၣ်ဆၢက့ၤကစၢ်ယွၤခီဖျိပတၢ်အိၣ်မူ လၢပတၢ်ဖံးတၢ်မၤ လၢပဟ့ၣ်လီၤက့ၤပသးလၢကစၢ်ယွၤအဂီၢ်လၢလၢပှဲၤပှဲၤ လၢပတၢ်အိၣ်မူပူၤဒုန့ၣ် အအံၤမ့ၢ်ဝဲဒၣ် တၢ်ဟ့ၣ်ဆၢက့ၤကစၢ်ယွၤ လၢအဘျုးအဖှိၣ်လၢအမၤဂ့ၤပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး လၢတၢ်စံးထီၣ်ပတြၢၤကစၢ်ယွၤန့ၣ် ပသုတလီၤဘှံးလီၤတီၤတဂ့ၤ. မ့မ့ၢ်တခီ ပကမၤအီၤထီဘိလၢပတၢ်အိၣ်မူပူၤန့ၣ်တက့ၢ်. တုၤအမုၢ်အလါဘၣ်န့ၣ်ဒီး ပဝဲဒၣ်သ့ၣ်တဖၣ် ပကဘၣ်က့ၤကူးဘၣ်အီၤစ့ၢ်ကီးန့ၣ်လီၤ. လွံၢ်ဘီတဘီန့ၣ် be alert, be alert. ပကဘၣ်ခိးတၢ်, မ့တမ့ၢ်ဘၣ်ဒီး ပကဘၣ်အိၣ်ဒီးစိာ်မဲာ်စိာ်နါ, ပကဘၣ်စိာ်မဲာ်စိာ်နါလၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်မုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ် ပကဘၣ်စိာ်မဲာ်စိာ်နါ လၢတၢ်ဂ့ၢ်အကလုာ်ကလုာ်မျိုးမျိုးန့ၣ်လီၤ. မုၢ်မဆါတနံၤညါအံၤ ပမ့ၢ်ကွၢ်က့ၤ တၢ်လ့ပစီသ့ၣ်တဖၣ် အိၣ်ဝဲဒၣ်အမျိုးမျိုး လၢနီၢ်ခိတကးဒံးဘၣ် လၢသူၣ်ဂ့ၢ်သးကျိၤသ့ၣ်တဖၣ်စ့ၢ်ကီး တၢ်လ့ပစီသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပမ့ၢ်တအိၣ်ဒီးတၢ်စိာ်မဲာ်စိာ်နါ မ့တမ့ၢ်ဒီး ပမ့ၢ်တခိးတၢ်ဘၣ်ဒုန့ၣ် တၢ်ဘၣ်ယိၣ်အလီၢ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပှၤလၢစိာ်မဲာ်စိာ်နါ ဒီးပှၤလၢအိၣ်ပလီၢ်ပဒီသးသ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်န့ၣ်လီၤ. မ့ၢ်လၢအဝဲဒၣ်သ့ၣ်တဖၣ် alert ထီဘိတဘိယူၢ်ဃီအဃိသတးန့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပမံဒီးတၢ်ဆၢကတီၢ်တကတီၢ်လၢပအဲၣ်ဒိးလဲၤန့ၣ် ဒ်သိးပသုတစဲၤခံအဂီၢ်, ဒ်သိးပကလဲၤတုၤဘၣ်ချုးဆၢချုးကတီၢ်အဂီၢ်န့ၣ် ပဟ့ၣ်ယၤအလါဖိသ့ၣ်တဖၣ်, ဒ်သိးဒီး alert ပကသ့ၣ်နီၣ်ထီၣ်က့ၤပသး ပဟ့ၣ်ပာ်အလါဖိသ့ၣ်တဖၣ်အသိးန့ၣ်ဒီး တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒုန့ၣ် ကမ့ၢ်ဝဲဒၣ်အလါ အဂ့ၤကတၢၢ်လၢပတၢ်အိၣ်မူ လၢပကစိာ်မဲာ်စိာ်နါအဂီၢ်န့ၣ်လီၤ. အဃိသတးဒီး လံာ် 2 တံၤမသ့း အဆၢဒိၣ် 4 အဆၢဖိ 5 သိၣ်လိပဝဲဒၣ်သ့ၣ်တဖၣ်, လံာ် 2 တံၤမသ့း အဆၢဒိၣ် 4 အဆၢဖိ 5 သိၣ်လိပဝဲဒၣ်သ့ၣ်တဖၣ် တဲဝဲဒၣ်, မ့မ့ၢ်နဲဒၣ်အံၤ ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်လၢနမၤအီၤန့ၣ် မၤအီၤလၢလၢပှဲၤပှဲၤတက့ၢ်. မၤလၢလၢပှဲၤပှဲၤတက့ၢ်. တနံၤညါအံၤ မ့မ့ၢ်လၢပှၤကညီလံာ်စီဆှံန့ၣ် သိၣ်လိတဲဘၣ်ပှၤလၢ ခိးနသး မ့မ့ၢ်လၢကလီၤဝါကျိာ်ဒုန့ၣ် ပကတဲလၢ alert ဘၣ်နီၤ, alert ပကဘၣ်အိၣ်ဝဲဒၣ် နိုးနိုးကြားကြား ပကဘၣ်အိၣ်ဒီး တၢ် ပကတဲလၢ စိာ်မဲာ်စိာ်နါ လၢတၢ်ခဲလၢာ်အဖီခိၣ်, လၢတၢ်ခဲလၢာ်အပူၤန့ၣ်တက့ၢ်. ပကဘၣ်ဒိးတၢ်နးတၢ်ဖှီၣ်, ပကဘၣ်မၤစံၣ်တဲၤတဲလီၤ တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, ဒီးတၢ်အခ့အပှၤတၢ်မၤသ့ၣ်တဖၣ်န့ၣ် ပကဘၣ်မၤအီၤလၢလၢပှဲၤပှဲၤန့ၣ်လီၤ. အဃိသတးဒီး တနံၤညါအံၤ တၢ်သ့အရ့ဒိၣ်လၢပဝဲဒၣ်သ့ၣ်တဖၣ်အဂီၢ်ဒုန့ၣ်မ့ၢ်ဒၣ် တၢ်ဂ့ၢ်ဖိတဘီအံၤလၢအမ့ၢ်ဝဲဒၣ် alert ပကဘၣ်အိၣ်စိာ်မဲာ်စိာ်နါလၢတၢ်ခဲလၢာ်အပူၤန့ၣ်လီၤ. ပမ့ၢ်တစိာ်မဲာ်စိာ်နါ ဒီးပမ့ၢ်တမၤဃာ်အလါ လၢအမ့ၢ်ဝဲဒၣ်ကစၢ်အကလုၢ်ကထါန့ၣ် တၢ်ကဟဲမၤနၢၤပဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်ခဲကၢၢ်ဘၣ်, ကမ့ၢ်ဒၣ်အခဲအံၤလီၤ. ဒီးအိၣ်ဒၣ်လၢပကပၤ, အိၣ်ဒၣ်လၢပသိးပကျါအခဲအံၤန့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, be alert, ထီဘိတဘိယူၢ်ဃီလၢပတၢ်အိၣ်မူပူၤန့ၣ်တက့ၢ်. ဒီးတၢ်အကတၢၢ်တဘီ, ဒီးတၢ်ယဲၢ်ဘီတဘီဒုန့ၣ်မ့ၢ်ဝဲဒၣ် ပကဘၣ်အိၣ် ready ထီဘိလၢခရံာ်အဂီၢ်န့ၣ်လီၤ. ပကဘၣ်အိၣ် ready ထီဘိလၢခရံာ်အဂီၢ်န့ၣ်လီၤ. Be always for Christ. ဘၣ်မနုၤအဃိသတး ဘၣ်တဲဒ်န့ၣ်လဲၣ်န့ၣ်, ကစၢ်ခရံာ်ကိးဃီၤပဝဲဒၣ်သ့ၣ်တဖၣ် ခဲလၢာ်, ခဲလၢာ် လၢပကလဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်, ဒီးပကဘၣ်ဟံးက့ၤသးလၢအခံ, ပကဘၣ်ဟ့ၣ်အဝဲသ့ၣ်တၢ်ကပီၤဒီး ပကဘၣ်ဟံးက့ၤသးသ့ၣ်တဖၣ်န့ၣ်အဂီၢ်န့ၣ်, ကစၢ်သိၣ်လိသီလိတ့ၢ်ပဝဲဒၣ်သ့ၣ်တဖၣ်, ကစၢ်မၤလိာ်တ့ၢ်ပဝဲဒၣ်သ့ၣ်တဖၣ်လၢတၢ်ဂ့ၢ်တၢ်ကျိၤတခါအံၤအဖီခိၣ်စ့ၢ်ကီးန့ၣ်, အအံၤပသ့ၣ်ညါကိးဂၤဒဲးန့ၣ်လီၤ. ဘၣ်ဆၣ် တၢ်လၢအရ့ဒိၣ်ဒုန့ၣ်မ့ၢ်ဒၣ် ပကဘၣ်မၤအီၤ, ဒီးပကဘၣ်အိၣ်ကတဲာ်ကတီၤပသးထီဘိလၢကစၢ်ခရံာ်အဂီၢ်န့ၣ်လီၤ. ကစၢ်ခရံာ်အပူၤန့ၣ် ဒ်မ့ၢ်ကပတဲတ့ၢ်အသိးလီၤ. တၢ်လၢတၢ်ပှဲၤအိၣ်ဝဲဒၣ်န့ၣ်လီၤ. မ့မ့ၢ်လၢကစၢ်ခရံာ်ကိးပဝဲဒၣ်သ့ၣ်တဖၣ် ဒီးမၢပှၤအဃိန့ၣ်, ပကဘၣ်သ့ၣ်ညါလၢ တၢ်လၢတၢ်ပှဲၤဒီးပဝဲဒၣ်သ့ၣ်တဖၣ်လံန့ၣ်လီၤ. တၢ်တူၢ်ဘၣ်ခီၣ်ဘၣ်မ့ၢ်အိၣ်ထဲလဲၣ်ထဲလဲၣ်, တ တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တၢ်လၢတၢ်ပှဲၤဒီးပဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ် ပမ့မ့ၢ်ဒၣ် ပှၤသ့ၣ်တဖၣ်လၢအိၣ်ကတဲာ်ကတီၤအသးထီဘိ လၢပှၤကညီအဂီၢ်ဒုန့ၣ် တၢ်တူၢ်ဘၣ်ခီၣ်ဘၣ်မ့ၢ်အိၣ် ဒီးတၢ်လၢတၢ်ပှဲၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်ဒီး တလၢတပှဲၤလၢပဝဲဒၣ်သ့ၣ်တဖၣ်အဂီၢ်ဘၣ်. တတုၤထီၣ်ထီၣ်ဘးလၢပတၢ်လိၣ်သ့ၣ်တဖၣ်အဂီၢ်ဘၣ်. အဃိသတးန့ၣ်ဒီး တၢ်အရ့ဒိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ် ready ထီဘိလၢကစၢ်ခရံာ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ တၢ်ဂ့ၢ်ဖိသိၣ်လိပဝဲဒၣ်သ့ၣ်တဖၣ် လၢပကဘၣ် ပတဲလဲၣ် လၢပမၤတၢ်ဂ့ၤသ့ၣ်တဖၣ်အဖီခိၣ်န့ၣ် ထီဘိတဘိယူၢ်ဃီန့ၣ် မၤအီၤတက့ၢ်. ဒီးမ်ပသုတလီၤဘှံးလီၤတီၤန့ၣ်တဂ့ၤ. တုၤအမုၢ်အလါဘၣ်ဒီး ပကကူးဘၣ်တၢ်န့ၣ်လီၤ. ဘၣ်မနုၤအဃိသတး ယနီၢ်ကစၢ်ဒၣ်အံၤ ယဘၣ်ဟ့ၣ်ဂံၢ်ဟ့ၣ်ဘါ ဒီးဘၣ်ဒုးသ့ၣ်နီၣ်ထီၣ်က့ၤ လၢကစၢ်အကလုၢ်ကထါသ့ၣ်တဖၣ်အံၤလဲၣ်န့ၣ် တဘျီဘျီပတၢ်အိၣ်မူ လၢပလဲၤတၢ် ပလီၤဘှံးလီၤတီၤဒိၣ်မးန့ၣ်လီၤ. တုၤမ့ၢ်နလဲၤတၢ်ဒုန့ၣ် နလီၤဘှံးလီၤတီၤဒိၣ်မးန့ၣ်လီၤ. ဒီးနကျဲသ့ၣ်တဖၣ်အိၣ်အါမး လၢနဘၣ်ဃုထၢအီၤ, ကျဲအိၣ်အါမျိုးလၢနဘၣ်လဲၤအီၤ, ဘၣ်ဆၣ်သနာ်က့ ဒီပုၢ်ဝဲၢ်သ့ၣ်ဧၢ, ကျဲလၢခံကတၢၢ်န့ၣ် အိၣ်ဒၣ်ထဲတဘိလၢပဝဲကိးဂၤဒဲး ပဆၢလဲၤ, ဒီးပဝဲကိးဂၤဒဲး ပကဘၣ်လဲၤအီၤန့ၣ်လီၤ. အအံၤဒုန့ၣ်မ့ၢ်ဝဲဒၣ် ကျဲလၢအမ့ၢ်ဝဲဒၣ် မူခိၣ်ဘီမုၢ် ဒီးတၢ်မူထူယိာ်အလီၢ် အတၢ်အိၣ်တၢ်ဆိးအလီၢ်, တၢ်မူထူယိာ်အလီၢ်အကျဲလၢအမ့ၢ်ဝဲဒၣ် မူခိၣ်ဘီမုၢ်န့ၣ် ပဝဲဒၣ်သ့ၣ်တဖၣ် လၢခံကတၢၢ်န့ၣ် ကျဲအိၣ်ဝဲဒၣ်တဘိန့ၣ်လီၤ. ပမ့ၢ်လဲၤလၢကျဲ ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ပလဲၤသ့ဝဲဒၣ် ကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ် တၢ်ဃုထၢလၢလၢပှဲၤပှဲၤလၢပကလဲၤအီၤ ပကပိာ်အီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ကျဲလၢခံကတၢၢ် ထဲတဘိလၢအမ့ၢ်ဝဲဒၣ် မူခိၣ်ဘီမုၢ်အံၤန့ၣ် ပဝဲဒၣ်သ့ၣ်တဖၣ်ကိးဂၤဒဲး ပကဘၣ်လဲၤတၢ်န့ၣ်လီၤ. အဃိသတးဒီး ပကလဲၤတၢ် လၢကျဲလၢအကီအခဲ လၢကျဲလၢအပှဲၤဒီးတၢ်လၤကပီၤဧါ, မ့တမ့ၢ်ဘၣ်ဒီး ပကလဲၤတၢ်ဒၣ်ဒ်ပသးအတၢ်ဆိကမိၣ်ဒၣ်ဝဲ, မ့တမ့ၢ်ဘၣ်ဒီး ပကလဲၤတၢ်ဒ်ပသးအတၢ်သ့ၣ်ညါဒၣ်ဝဲ လၢမ့ၢ်ဝဲဒၣ် ကျဲလၢကဒုးသူၣ်ခုသးခုပဝဲဒၣ်သ့ၣ်တဖၣ်, ကျဲလၢကဟ့ၣ်ပှၤတၢ်သးခု ဘၣ်ဆၣ်သနာ်က့ဒီး ကျဲလၢ ပကတဲလဲၣ် ပဆၢလဲၤတုၤအလီၢ်န့ၣ် ပဆၢလဲၤတုၤအလီၢ်န့ၣ် ပတုၤတတုၤဒုန့ၣ် အအံၤန့ၣ်ကမ့ၢ်ဝဲဒၣ် လၢကစၢ်ယွၤအတၢ်အဲၣ်တၢ်သးကညီၤအဖီခိၣ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, တနံၤဘၣ်တနံၤ တသီဘၣ်တသီလၢပတၢ်အိၣ်မူပူၤ လၢတၢ်မၤဂ့ၤတၢ် လၢတၢ်အိၣ်မူဒ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, လၢတၢ်အိၣ်မူလၢခရံာ်အပူၤ, လၢတၢ်ထုကဖၣ်တၢ်ထီဘိတဘိယူၢ်ဃီ, လၢတၢ်စံးထီၣ်ပတြၢၤကစၢ်ယွၤ, လၢတၢ်အိၣ်ဆိးမဲာ်ဆိးနါ, ဒီးတၢ်အိၣ်ကတဲာ်ကတီၤအသးထီဘိလၢခရံာ်အဂီၢ်န့ၣ်, မ်ပသုတမ့ၢ်ပှၤသ့ၣ်တဖၣ်လၢ တမၤဘၣ်ဒီးအိၣ်ဘၣ် လၢတနံၤအတၢ်အိၣ်မူန့ၣ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢ မၤအီၤကိးနံၤဒဲး, ဒီးမၤအီၤထီဘိတဘိယူၢ်ဃီ, တုၤတၢ်လၢတၢ်ပှဲၤတစုန့ၣ်တက့ၢ်. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. မ်ယွၤဆိၣ်ဂ့ၤ ပှၤလၢဒိကနၣ်တၢ်, မ်ယွၤဆိၣ်ဂ့ၤအကလုၢ်ကထါ, ဒီးကစၢ်အကလုၢ်ကထါတၢ်လၢတၢ်ပှဲၤသ့ၣ်တဖၣ်အံၤ ကလီၤဘၣ်လၢပှၤကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.